ဂီၤနံၤဟါနၤလၢအဂ့ၤ, ယၤစီၤဒ့ဝံးလီၤဒူ, ယသးအိၣ်တဲဘၣ်က့ၤဝဲဒၣ် ယဒီပုၢ်ဝဲၢ် KTG ဖိသ့ၣ်တဖၣ်, ဒီးပှၤတနီၤတဲဝဲဒၣ်လၢ KTG မၤအိၣ်အမဲာ်သၣ်လၢ အတၢ်မၤစၢၤဆီၣ်ထွဲက့ၤဝဲဒၣ်အပှၤကလုာ်ပှၤကညီန့ၣ်လီၤ. ယသးအိၣ်တဲဘၣ်က့ၤ သရၣ်ဒိၣ် လွဲဖီ သရၣ်ဒိၣ်နါတါဖိ ဒီးအကရူၢ်ကရၢသ့ၣ်တဖၣ် လၢသုဝဲသ့ၣ်လၢ သုဆီၣ်ထွဲမၤစၢၤသုပှၤကလုာ်တဖၣ်န့ၣ် ပထံၣ်ဒီးပသူၣ်မုာ်သးမုာ်ဒိၣ်မးန့ၣ်လီၤ. တၢ်ဝဲအံၤမ့ၢ်ဝဲဒၣ်ပှၤကညီအတၢ်စံၣ်စိၤတဲစိၤလၢ စီၤအီလးကွဲးဝဲလၢအစံးဝဲဒၣ်လၢ ပကဘၣ်ထိၣ်ဃူထိၣ်ဖိးက့ၤ သပၢၤက့ၤနွံက့ၤန့ၣ်လီၤ. မ့မ့ၢ်ပှၤတနီၤလၢအတဲတၢ်န့ၣ် ကနၣ်ဃုာ်အဝဲသ့ၣ်အတၢ်တဲတဂ့ၤ တဲဝဲ. အဃိဒီး လၢသုတၢ်ဖံးတၢ်မၤအပူၤန့ၣ် လၢသုမၤတၢ်ဂ့ၤအဃိန့ၣ် မ်သုသုတလီၤဘှံးလီၤတီၤတဂ့ၤ. သုတၢ်မၤအိၣ်လၢသုမဲာ်ညါန့ၣ် မ်သုကမၤအီၤန့ၣ်တက့ၢ်. ဒီးသုကမၤဆူညါ ကွ့ၢ်ကွ့ၢ်ဒိၣ်ထီၣ်အါထီၣ်န့ၣ် မ့ၢ်ဝဲဒၣ်ယတၢ်ဆၢမုၢ်လၢ်န့ၣ်လီၤ. ပှၤသးပှၢ်တဲဝဲဒၣ်ထံလၢအပှဲၤပီၢ်န့ၣ် တသီၣ်ဘၣ်. ပှၤလၢအတဲတၢ်သ့ၣ်တဖၣ်န့ၣ် တမ့ၢ်ပှၤလၢအမၤတၢ်ဘၣ်. ပှၤလၢအမၤတၢ်န့ၣ် တတဲတၢ်ဘၣ်. ထွံၣ်လၢအမီၢ်တၢ်န့ၣ် တအ့ၣ်တၢ်ဘၣ်. ဒီးထွံၣ်လၢအအ့ၣ်တၢ်န့ၣ် တမီၢ်တၢ်စ့ၢ်ကီးဘၣ်. လၢတၢ်န့ၣ်အဃိန့ၣ် ယသးအိၣ်တဲဘၣ်က့ၤ ယဒီပုၢ်ဝဲၢ် သရၣ်ဒိၣ်ဖးဒိၣ် သရၣ်လွဲဖီ ဒီးသရၣ်နါတါဖိ ဒီးသရၣ်အူကွဲးသ့ၣ်တဖၣ်ဒ်အံၤလီၤ. မ်တၢ်လၢသုမၤတၢ်ဂ့ၤသ့ၣ်တဖၣ်န့ၣ် မ်စီၤပီလူးတဲ မ်သုသုတလီၤဘှံးလီၤတီၤတဂ့ၤ. ပှၤလၢတဲတၢ်တဂၤန့ၣ် ဒ်ယတသ့ၣ်ညါအကစၢ်ဘၣ်. ယနၢ်ဟူဒၣ်လၢအမံၤလီၤ. ပှၤတဂၤအံၤန့ၣ် မ့ၢ်အမၤသံကွံာ်ဝဲဒၣ်အပှၤကလုာ် လၢတၢ်ဃ့ၢ်မှံဟးဖျိး အတၢ်သၣ်ဝံၤလီၤဒိ ဒီးအတၢ်ကီတၢ်ခဲအပူၤန့ၣ်လီၤ. ယဃ့ဝံသးစူၤဘၣ်သုကိးဂၤဒဲးလၢ မ်သုသုတကွၢ်တၢ်လၢပှၤတဂၤအတၢ်မၤအဃိဒီး တ့ၢ်စှၤလီၤသုဂံၢ်သုဘါ ဒီးဂုာ်က့ၤသုလီၢ်ခံတဂ့ၤ. မ့မ့ၢ်တခီန့ၣ် မ်သုကဃ့သဘျိးဆူညါလၢ သုပှၤကလုာ်အတၢ်မၤနၢၤ မၤန့ၢ်က့ၤထံသဘျ့ကီၢ်သဘျ့အဂီၢ်န့ၣ် မ့ၢ်ယတၢ်ဃ့ကညးဘၣ်သုန့ၣ်လီၤ. သုပှၤကလုာ်ဂီၢ်မုၢ်, သုခိၣ်သုနၢ်ဂီၢ်မုၢ်, ထံဖိကီၢ်ဖိဂီၢ်မုၢ်လၢအိၣ်ခိးကွၢ်လၢ်ဒ်သု, ဒီးမုၢ်လၢ်တၢ်လၢသုန့ၣ်အိၣ်ဝဲဒၣ်အါမးန့ၣ်လီၤ. အဃိသတးဒီး ကွၢ်တၢ်လၢပှၤတဂၤအတၢ်မၤဟးဂီၤတၢ်တဂ့ၤ. ပှၤလၢအမၤဟးဂီၤတၢ် ဒီးပှၤမၤဟးဂီၤတၢ်န့ၣ် အိၣ်ဒၣ်ထဲပှၤကညီကလုာ်အဒုၣ်အဒါ လၢအမၤဟးဂီၤတၢ်န့ၣ်လီၤ. ပှၤလၢအကတိၤသုဒ်အံၤတဖၣ်န့ၣ် သ့ၣ်ညါအီၤလၢ အဝဲမ့ၢ်ဝဲဒၣ်ပှၤကညီကလုာ်အဒုၣ်အဒါ, ဒီးပှၤကညီကလုာ်ဒုၣ်ဒါန့ၣ်သူအီၤလံ, ဒီးအဝဲမၤဝဲဒၣ်ပှၤကညီကလုာ်အဒုၣ်အဒါလၢအမ့ၢ်ပယီၤအတၢ်မၤလံန့ၣ်လီၤ. ဒီးတၢ်ဂ့ၢ်ခံခါတခါ လၢယအဲၣ်ဒိးဘိးဘၣ်သ့ၣ်ညါက့ၤ ယပှၤကလုာ်ပှၤကညီလၢမုၢ်ဟါဒီးကတီၢ်နၣ်ရံၣ်ဝဲလၢတကတီၢ်ဃီအံၤန့ၣ် မ့ၢ်ဝဲဒၣ် မၤအလအတၢ်ကစီၣ် ပှၤကတိၤတၢ်ပၢ စီၤမဲလိ, စီၤမ့ထိၣ် ပှၤလံၣ်တၢ်လီတၢ် လၢ media အတၢ်ကတိၤ တထံၣ်လၢစံးဝဲဒၣ် သးသုးမုၢ်သံၣ်ဘိ ထီၣ်ဒုးဝဲဒၣ်တၢ်ခဲအံၤန့ၣ် မ့ၢ်ဒၣ်သးထီၣ်ဒုးဝဲဒၣ်သုးက့ယဲၢ်န့ၣ်လီၤ. သးကတိၤသကိးတၢ်ဒီး KNU ခိၣ်နၢ်ဒိၣ်ထီတဖၣ်ဝံၤလံ, အဝဲသ့ၣ်တဖၣ်န့ၣ် တဲဒၣ်ဝဲလၢ သုးခိၣ်ကျၢၢ်ဘီကၠီၣ်ဒီးသုးက့ယဲၢ်အခိၣ်အနၢ် သုးဖိသံၣ်ဖိသ့ၣ်တဖၣ်န့ၣ် မ့ၢ်ပှၤလၢအမၤဟးဂီၤကွံာ်ဝဲဒၣ် NCA အလံာ်ဃံးဃာ် လၢသးတၢ်ထီၣ်ဒုးတဘျီအံၤန့ၣ်လီၤ. အဃိသတးဒီး လၢသးတၢ်ထီၣ်ဒုးတဘျီအံၤန့ၣ် သးထီၣ်ဒုးဒၣ်သုးက့ယဲၢ်လီၤ. အဝဲအံၤမ့ၢ်ဝဲဒၣ်စီၤမဲလိအတၢ်ကတိၤလီၤ. လီၤဖးဝဲဒၣ် ဒီးဒုးလီၤဆီဝဲဒၣ်ပှၤကညီဖိသ့ၣ်တဖၣ်အတၢ်ထံၣ်န့ၣ်လီၤ. တၢ်လၢယအဲၣ်ဒိးတဲန့ၣ် စီၤမဲလိပှၤလံၣ်တၢ်လီတၢ်လၢတၢ်ကစီၣ်အတၢ်တဲအံၤ NCA အလံာ်ဃံးဃာ်တဘ့ၣ်န့ၣ် အဝဲအ့ၣ်ဆါဒီးကွံာ်ဝဲဒၣ်အခံန့ၣ်ဖးယံာ်လံ. မုၢ်မဆါတနံၤညါအံၤ ဘၣ်ဃးဒီး NCA န့ၣ် ပတလိၣ်လၢပယၢၤထီၣ်အီၤလၢၤဘၣ်. ပှၤလၢအမုၢ်လၢ်ဒံးတၢ်လၢ NCA တဖၣ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ် မ်ပသုတပာ်အီၤလၢပခိၣ်ပနၢ်လၢၤတဂ့ၤ. ပှၤကညီတကလုာ်အံၤခဲလၢာ်သ့ၣ်သုဧၢ, ပယီၤတပာ်အိၣ်ဆှံသုနီတဘျီနီတခီၣ်နီတဂၤဘၣ်. သ့ၣ်ညါအီၤကိးဂၤဒဲး စးထီၣ်လၢသူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ် မိၢ်ဒံၣ်မိၢ်ဒၢ အိၣ်ဟုးအိၣ်သးခဲလၢာ်ခဲဆ့န့ၣ် ပယီၤတပျဲပူၤသုဘၣ်. အဝဲန့ၣ်မ့ၢ်တၢ်လၢသုကဘၣ်သ့ၣ်ညါလီၤသုသးကိးဂၤဒဲး, ဒီးပဝဲဒၣ်ပှၤကညီတကလုာ်အံၤ ပကဘၣ်သ့ၣ်ညါလီၤပသးန့ၣ်လီၤ. တမ့ၢ်လၢသုးခိၣ်ကျၢၢ်ဘီကၠီၣ် မၤဟးဂီၤ NCA ဘၣ်. သုးခိၣ်ကျၢၢ်ဘီကၠီၣ်ဒီး သုးက့ 5 ခိၣ်နၢ် မုၢ်သံၣ်ဘိသ့ၣ်တဖၣ်တမၤဟးဂီၤ NCA ဘၣ်. NCA မၤဟးဂီၤသုးခိၣ်ကျၢၢ်ဘီကၠီၣ်ဒီးသုးက့ 5 အခိၣ်အနၢ် ဒီးသုးမုၢ်သံၣ်ဘိတခီန့ၣ်လီၤ. အဃိန့ၣ်ဒီးပှၤကညီ ပပှၤကလုာ်ပှၤကညီခဲလၢာ်ခဲဆ့န့ၣ် ယမုၢ်လၢ်လၢ တၢ်ကတိၤတထံၣ်အံၤ မ်သုကနၢ်ပၢၢ်အီၤဂ့ၤဂ့ၤ, သုးက့ 5 မ့ၢ်ဘၣ်တၢ်နးတၢ်ဖှီၣ် မ့ၢ်ဘၣ်တၢ်ကီတၢ်ခဲန့ၣ် သုးက့အဂၤသ့ၣ်တဖၣ်စ့ၢ်ကီးန့ၣ် တမ့ၢ်လၢပယီၤကပာ်အိၣ်ဆူသုဘၣ်. အဃိန့ၣ် သ့ၣ်ညါလီၤသကိးပသးကိးဂၤဒဲး မ့ၢ်ယတၢ်ဆၢမုၢ်လၢ်န့ၣ်လီၤ. တဟါညါအံၤ တနံၤညါအံၤန့ၣ် တၢ်လၢယတဲန့ၣ် မ့ၢ်ယဒုးသ့ၣ်နီၣ်ထီၣ်က့ၤ ယပှၤကလုာ်သ့ၣ်တဖၣ် လီၤဆီဒၣ်တၢ် ပပှၤကလုာ်လၢယိၤကီၢ်သ့ၣ်တဖၣ် မ့ၢ်လၢတၢ်သူၣ်အိၣ်သးအိၣ် နုာ်လီၤမၤဃုာ်မၤသကိးတၢ်ဒီးပှၤ ပသ့ၣ်ညါလိာ်က့ၤပသး ဒီးပဃဲၤထူဃဲၤထံက့ၤဒီး ပဘူးလိာ်တံၢ်လိာ်က့ၤပသး ပမၤသကိးက့ၤတၢ်အဃိန့ၣ် မ့ၢ်တၢ်သူၣ်ခုတၢ်သးခု မ့ၢ်တၢ်သူၣ်မုာ်သးမုာ်ဒိၣ်မးလၢ ပပှၤကညီဒီတကလုာ်ညါအဂီၢ်လီၤ. ဒီးထဲန့ၣ်တကးဒံးဘၣ်အမဲာ်ညါ ခီဖျိလၢအဝဲသ့ၣ်တၢ်ဂုာ်ကျဲးစၢးတၢ်ဖံးတၢ်မၤအဃိန့ၣ် ကလုာ်ဂၤဒၣ်လဲာ်န့ၣ် ဟဲနုာ်လီၤ ဒီးပာ်ဖှိၣ်မၤသကိးဃုာ်တၢ်ဒီးပှၤ လၢတၢ်သးတဖျၢၣ်အဃိန့ၣ် ပထံၣ်ဘၣ်အါမးအဃိဒီး အဝဲအံၤ ယဃ့ကညးဘၣ်က့ၤ ပဒီပုၢ်ဝဲၢ်လၢယိၤကီၢ်သ့ၣ်တဖၣ် သရၣ်ဒိးလၢဖီ သရၣ်နါတၢ်ဖိ ဒီးပှၤမၤသကိးတၢ်ကရူၢ်ကရၢခဲလၢာ်ခဲဆ့န့ၣ် မ်သု သုတတ့ၢ်လီၤသု စးလီၤသုဂံၢ်သုဘါလၢသုတၢ်ဖံးတၢ်မၤအပူၤတဂ့ၤ, ပမုၢ်လၢ်တၢ်လၢသုအိၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ် USKDO United States Karen Development Organization ကညီတၢ်မၤလဲၤထီၣ်လဲၤထီတၢ်ကရၢ အတၢ်ရၤလီၤတၢ်ကလုၢ်သနံၤန့ၣ်လီၤ. ဒီးတၢ်ဆၢကတီၢ်လၢအိၣ်ဆူညါခီစ့ၢ်ကီး ပကအိၣ်ခိးကွၢ်လၢ်မုာ်လၢ်သကိး ပှၤလၢတ subscribe ဘၣ်ဒံးဘၣ်ဒီး ယဃ့ကညးလၢသုက subscribe ဘၣ် ဒီးသုက share စ့ၢ်ကီး ပတၢ်ကစီၣ်သ့ၣ်တဖၣ်အါအါမ့ၢ်ပတၢ်ဆၢမုၢ်လၢ်န့ၣ်လီၤ. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးလၢသုတၢ်အိၣ်မူတၢ်လဲၤခီဖျိ, ဒီးကစၢ်ယွၤဟ့ၣ်သုတၢ်ဂံၢ်တၢ်ဘါလၢနီၢ်ခိနီၢ်သးခံမုၢ်ခံကတၢၢ်လၢ မ့ၢ်ယတၢ်ဆၢမုၢ်လၢ်န့ၣ်လီၤ. တၢ်ဘျုးလီၤ.